လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တဂီၤညါယဟဲပာ်ဖျါထီၣ်ပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် အမံၤအသၣ်နီၤ, ဆှၢဃီၤဝဲဒၣ်လၢမဟါတနီၤနီၤ, မဟါတဟါ. အဃိသတးဒီးန့ၣ်ဒီး ပှၤလဲၤဆိလၢပှၤတိခိၣ်တဂၤလီၤနီၤ, ပှၤတိခိၣ်တဂၤန့ၣ် အဝဲဆှၢဃီၤဝဲဒၣ်စ့ 168,028 ဘး ဒီး 95 စတၢ်နီၤ, 95 စတၢ်န့ၣ် တဟ့ၣ်ဝဲဒၣ်ထီၣ်ဘးတဘးက့ဘၣ်နီၤ, ဟ့ၣ်ဝဲဒၣ် 168,028 ဘးန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်တဘျီညါအံၤ ကိးဝဲဒၣ်မံၤလၢတံန့ၢ်ကီၢ် ဒီးပှၤဟံၣ်ဖိဃီဖိ အဝဲအိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ တံန့ၢ်ကီၢ်မၢလီၤဃာ်ယၤ တဲဝဲဒၣ်တိခိၣ်တခါန့ၣ် မၤစၢၤဝဲဒၣ်ကမီၤဖိကျိနီၤ လၢမၤလဲၢ်ထီၣ်ဝဲဒၣ်အတြီၤတဘျီဖဲအပူၤကွံာ်န့ၣ်နီၤ တကလးနီၤ, တၢ်တခါအံၤအစ့တယၢတဝၢ်ဒံးဘၣ်နီၤ, အဝဲ တဲကျၢၤယၤတစဲးဖိ အဃိသတးဒီး ယတဲအီၤလၢမၢကွဲးထီၣ်တၢ်ပရၢတဘ့ၣ်နီၤ, အဃိသတးဒီးတၢ်တကလးအံၤဒီး ယဆိကမိၣ်သးလၢကဲဘျုးကဲဖှိၣ်လၢအသူအဂီၢ်ဖးဒိၣ်ကဒီးလီၤနီၤ. ဆူမဲာ်ညါတခါကဒီးန့ၣ် အဝဲဒၣ် မၢယမၤစၢၤဝဲဒၣ်ယမံၤပှၢ်ပိာ်ခွါန့ၣ် ယဲၢ်မၢ, ယဲၢ်မၢ အဝဲထံၣ်ဝဲဒၣ်လၢ video လၢယရၤလီၤ လၢအပူၤကွံာ်နီၤ, အဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဘၣ်ကသါ oxygen ဘူးက 24 နၣ်ရံၣ်ဃီ မ့ၢ်တဲညီလိၤလိၤနီၤ, အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးမ့မ့ၢ်ဆူမဲာ်ညါတခါန့ၣ်ဒီး အဝဲဟ့ၣ်ဝဲဒၣ်ပှၤထုးစ့လဲန့ၣ် ယဲၢ်ပီၢ်, ဝံၤဘျီန့ၣ် အဝဲဟ့ၣ်လီၤယၤန့ၣ် 13028 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တံန့ၢ်ကီၢ် ဒီးပှၤဟံၣ်ဖိဃီဖိနီၤ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤအတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤ အဝဲ ဆှၢဃီၤဝဲဒၣ်စ့နီၤ လၢ bank account အပူၤန့ၣ် 120,000 နီၤ, 120,000 တီတီ. ပှၤမၤစၢၤတၢ်စ့ကစၢ်န့ၣ်ဒီး ကိးဝဲဒၣ်အမံၤလၢ ကၠီကွဲးမိ ဒီးကၠီကွဲးပၢ်နီၤ, ဒီးအပှၤဟံၣ်ဖိဃီဖိ, အဝဲအိၣ်ဝဲဒၣ်လၢ Milwaukee လၢ Wisconsin ကီၢ်အမဲရကၤနီၤ, ဒီးစ့သ့ၣ်တဖၣ်အံၤန့ၣ်နီၤ ကၠီကွဲးမိ ကၠီကွဲးပၢ်န့ၣ် မၢလီၤဃာ်ယၤဒ်အံၤနီၤ, မၢမၤစၢၤဝဲဒၣ် KTG ကပှ့ၤဝဲဒၣ်တၢ်သူၣ်ထီၣ်န့ၣ်တကလးနီၤ, KTG ကပှ့ၤတၢ်သူၣ်ထီၣ်အဂီၢ်န့ၣ်တကလး ဝံၤဘျီန့ၣ် အစ့အိၣ်တ့ၢ် 20,000 န့ၣ် အဝဲဟ့ၣ်လီၤယၤနီၤ, ဟ့ၣ်လီၤက့ၤယၤလၢတၢ်စံၣ်ထီၣ်စံၣ်လီၤ သိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကၠီကွဲးမိ ဒီးကၠီကွဲးပၢ် ဒီးပှၤဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်တခီညါအံၤလၢယိၤကီၢ်သိပှ့ၤဒိၣ်ထီၣ်ဖးန့ၣ်နီၤ, ယဆိကမိၣ်သးလၢ အဝဲဒၣ်အသီတအါဘၣ်ကထီကဒီးလီၤ. သးသီၣ်ဘၣ်ယၤကကန့ၣ် အဃိန့ၣ်ဒီးမၤတဘၣ်ဘၣ်နီၤ, အဝဲတၢ်ဘူးတၢ်လဲခီန့ၣ် အဝဲတၢ်ဘူးတၢ်လဲခီပညီ ပှၤမၤတၢ်အဘူးအလဲခီန့ၣ် အပှ့ၤဘၣ်နီၤ, သိပှ့ၤခီန့ၣ် အပှ့ၤဒိၣ် အတ balance လိာ်သးဘၣ် မ့ၢ်တဲလိၤလိၤနီၤ. မ့မ့ၢ်လၢထံဒိၣ်ကီၢ်လဲၢ်န့ၣ်ဒီး အငါအပျဲၢ်ဃီဒီး တၢ်တလါလီၤတဲာ်လၢကလီၢ်ညါဒီး သိပှ့ၤတလံၤ 70 80 ဒ်အ့စ့လီၤ. လၢယိၤကီၢ်ဒၣ်ပှၤ တလါဒီးတၢ် 90,000 ဘိလီၤသိတလံၤ 35 ဘးဘျီ နမဲာ်ခံသူဝဲသ့နီၤ. အဃိသတးဒီးန့ၣ်ဒီး အဝဲန့ၣ် ကဲဝဲဒၣ် ဒ်ယတဲတၢ်လွဲၢ်ဆးကျးဒၣ်လံမ့ၢ်နီၤ. ဟဲက့ၤကဒါက့ၤလၢပှၤမၤစၢၤတၢ်ဃီနီၤ, ဆူမဲာ်ညါအကတၢၢ်တဂၤန့ၣ် တၢ်တဂၤအံၤန့ၣ် အဝဲကဲဝဲဒၣ်ပှၤတဒူၣ်နီၤ, အဝဲတပာ်ဖျါအမံၤအသၣ်ဘၣ်နီၤ, ပှၤမၤစၢၤတၢ်လၢ တပာ်ဖျါအမံၤအသၣ်ဘၣ်တဒူၣ်အံၤန့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ, ဆှၢဃီၤဝဲဒၣ်စ့ 4744,032 ဘး လၢယ bank account ပူၤ, အဃိသတးဒီးစ့န့ၣ် န့ၢ်ဘၣ်ဝဲဒၣ်ကိးဘးဒဲးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲပှၤလၢအဆဲးကျိးဒီးယၤမၢလီၤဃာ်ယၤဒ်အံၤ တဲဝဲဒၣ် မၢဟ့ၣ်လီၤဝဲဒၣ်မုၢ်ဂၤမၢလၢ်စံာ်န့ၣ် 35,000 ပီၢ်နီၤ, ဝံၤဘျီန့ၣ် မၢယလဲၤပှ့ၤန့ၢ်ဝဲဒၣ် ပှၤဘၣ်ကီဘၣ်ခဲလၢအအိၣ်တပူၤဃီဒီးမုၢ်ဂၤမၢလၢ်စံာ်သ့ၣ်တဖၣ်န့ၣ် အဟုသး သိ ပသၢဂီၤ ဒီးဆိကမိၣ်ခဲလၢာ်န့ၣ် 45,005 ပီၢ်ပှ့ၤနီၤ. တၢ်တခါအံၤန့ၣ်ဒီး ယကဘၣ်လၢယမ့ၢ်ချုးတနံၤဘၣ်နီၤ, ယတချုးတဝၢ်ဒံးဘၣ်ခါခါအံၤနီၤ. အဃိသတးဒီးန့ၣ်ဒီး ယကဘၣ်လဲၤသုးကျဲၤန့ၢ်အီၤလီၤ. ယဆိကမိၣ်သး ဝံၤဘျီအစ့အိၣ်တ့ၢ်က့ၤဝဲ 34,032 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤသူၣ်ဂ့ၤသးဝါတဒူၣ်နီၤ လၢအအိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ တပာ်ဖျါအမံၤဘၣ်သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးလီၤ. အဝဲအံၤဒီးမ့ၢ်ဝဲဒၣ်တနံၤညါအံၤ တၢ်ပာ်ဖျါအကျိၣ်စ့အတၢ်ပာ်ဖျါ ဒုးထံၣ်ဒုးသ့ၣ်ညါက့ၤ ပှၤလၢအမၤစၢၤတၢ် သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.